ဆီယွၤနီၤ ပာ်မူဒံးယၤ ဒီးထံၣ်ဘၣ်ဒံးဒ်အဃံလၤ လၢမ့ၢ်မူဘၣ်လံတနံၤညါအံၤ ဒီးယစံးဘျုးဘၣ်စ့ၢ်ကီး ခးသးခိၣ်နၢ်လၢဟ့ၣ်လၢပတၢ်ယာ်လၢဘၣ်ကတိၤဟ့ၣ်ဂံၢ်ဟ့ၣ်ဘါတၢ်လီၤ. ယတဟဲဆှၢထီၣ်ဘၣ်တၢ်မဲာ်ညါ solo ကယါတဂၤဘၣ်န့ၣ် အိၣ်သၢနံၣ်ဘျဲၣ်နီၤ န့ၣ် ခီၣ်တနီၤသးတနီၤကဲအံၤနီၤ လၢယတၢ်စံးတၢ်ကတိၤဖီခိၣ် တၢ်လီၤတူာ်လီၤကာ်မူဒီးယဃ့ကညးဆိလၢ မိၢ်ပၢ်သရၣ်သမါ ဖိဒိၣ်ကၢ်လံၤကိးဂၤဒဲး ကပာ်ပှ့ၤန့ၢ်ယၤ ဘိးဘၣ်ဒီး ဘိးဘၣ်မ့ၢ်လီၤတဲာ်န့ၣ် ထၢပှ့ၤန့ၢ်ယၤလီၤ. ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ် ယဃုထၢဝဲဒၣ် တၢ်တဲဖိခံယုၢ် ဒီးမိၢ်ပၢ်လွံၢ်ကလုာ်လီၤ. ဒီးဆိန့ၣ် ပကလဲၤဆိလၢတၢ်တဲဖိတတၢတယုၢ်, တၢ်တဲဖိတတၢတယုၢ်န့ၣ် တၢ်ဖိသၣ်ဖိခွါအိၣ်တဂၤနီၤ, အဝဲ ကိးနံၣ်ဒဲးလၢဖဲတၢ်ကိၢ်ခါဆၢကတီၢ်န့ၣ် အဝဲလဲၤအိၣ်သကိးဝဲဒၣ်အဖုနီၤ, အလဲၤအိၣ်သကိးဝဲဒၣ်အဖု, ဒီးတၢ်တနံၣ်န့ၣ် အဝဲလဲၤဟးအီၤန့ၣ် မ့ၢ်ပှၤလၢအဘူးဒီးအဖုမး, အလိာ်ကွဲဒီးအဖု, ဒီးဖဲအလိာ်ကွဲအဆၢကတီၢ်န့ၣ် အလိာ်ကွဲဒီးအဖုဆၢကတီၢ်န့ၣ် အဝဲသံကွၢ်ဝဲဒၣ်အဖုမး, ဖုတဲဒၣ်ယမ့ၢ်ဒိၣ်ထီၣ်န့ၣ်မး ယအဲၣ်ဒိးကဲထီၣ်ပှၤလၢချိၣ်စိ ယကဘၣ်မၤဒ်လဲၣ်မး, နတဲပယၤကသ့ဧါ, လီၤဖုကွၢ်လီၤမဲာ်န့ၣ် ဖုတဲသ့မး အဆိန့ၣ်ဟဲပၠးဆိယခံမး, အဖုလဲၤကိးအီၤလၢ တၢ်မုၢ်တၢ်ဘိအကျး, တၢ်မုၢ်တၢ်ဘိအကျးလီၤ အဖုပှ့ၤန့ၢ်ဝဲဒၣ် တၢ်မုၢ်တၢ်ဘိခံခိၣ်, ပှ့ၤန့ၢ်တၢ်မုၢ်တၢ်ဘိခံခိၣ်လီၤ ဟဲက့ၤ, ဟဲက့ၤလီၤဒုး အဝဲတခိၣ်န့ၣ် သူၣ်လီၤဝဲဒၣ်လၢပိဖးဒိၣ်ပူၤန့ၣ်, သူၣ်လီၤဝဲန့ၣ် ပာ်ဝဲလၢဟံၣ်ကရၢၢ်ပူၤမး, တၢ်တခိၣ်န့ၣ် ပာ်ဝဲလၢဟံၣ်ပူၤ, မ့ၢ်တဲလၢဟံၣ်ပူၤ, မ့ၢ်လၢဝဲတခိၣ်န့ၣ် အသူၣ်လီၤဝဲလၢဟံၣ်ချၢ, ဘၣ်န့ၣ် တဲလၢအဖုၣ်န့ၣ် အဝဲကးဝဲအလံၤမး, အံၤ တၢ်လံၤခွါ နဆိကမိၣ်သ့ၣ်ခံခိၣ်အံၤန့ၣ် ကဒိၣ်ထီၣ်ဖဲလဲၣ်တခိၣ်လဲၣ်, ကဒိၣ်ဖဲလဲၣ်တခိၣ်လဲၣ်မး, နမ့ၢ်ဟဲက့ၤကဒါလၢခံတဘျီန့ၣ်, ဖဲန့ၣ်အလံၤခွါတဲအီၤ အဖုတဲဝဲလၢတၢ်ကိးပူၤတခိၣ်ဒုးဒိၣ်ဝဲဒီး နကွၢ်ထွဲအီၤ နလူန့ၢ်အထံ နကဟုကယာ်လၢတၢ်ချၢတခိၣ်န့ၣ် နတကွၢ်ထွဲအီၤ ဘၣ်ကွၢ်ဆၢၣ်မဲာ်ဒီး မူခိၣ်ကလံၤသီၣ်ဂီၤတၢ်စူၤ သူၣ်လီၤမတၤလီၤဒီး ယဆိကမိၣ်ဒီး ဟံၣ်ပူၤတခိၣ်ဒုးဒိၣ်မး တဲဝဲဖု မ့ၢ်ကဲန့ၣ်န့ၣ် တဲဒၣ်လၢခံတဘျီ ဟဲက့ၤကဒါမးနီၤ, မ့ၢ်တဲလၢအဖုၣ်န့ၣ် အဝဲဒၣ် 4 နံၣ်အပူၤကွံာ်န့ၣ် အဝဲဟဲက့ၤဟးကဒါလၢအဖိ, အဝဲဟဲက့ၤဟးလၢအဖိလီၤ, အဝဲမ့ၢ်ပှၤလၢအဘူးဒီးအဖု, ထီဘိဝဲမ့ၢ်ဟဲအိၣ်သကိးအဖုန့ၣ် အလိာ်ကွဲဒီးအဖုလီၤ, အလိာ်ကွဲဒီးအဖုလီၤဒီး အဝဲကးဒီးတၢ်သံကွၢ်လီၢ်လီၢ်ဖျၢၣ်န့ၣ်ဒီး တဲဝဲ, ဒီးဖုယဟဲလၢညါတဘျီဒီး ယကးနၤဒီး ယမ့ၢ်ဒိၣ်ထီၣ်န့ၣ် ယအဲၣ်ဒိးကဲထီၣ်ပှၤကညီလၢဖျိးစိဒီး နတစံးဆၢယတၢ်သံကွၢ်လဲၣ်. တဘျီညါနစံးဆၢယၤကသ့ဧါမး, အဖုတဲသ့မး, အဆိနဟဲပၠးဆိယခံမး, အဖုလဲၤပၠးအီၤဆိလၢသ့ၣ်လၢအသူၣ်လီၤလၢတၢ်ကိးပူၤတခိၣ်န့ၣ်, အဖုလဲၤပၠးလီၤဒီး သ့ၣ်ဖိတခိၣ်န့ၣ် ထီၣ်ဖးဒိၣ်ဒိၣ်ဒီး အဝဲသ့ၣ်ဖးဒိၣ်တခိၣ်န့ၣ် ကွၢ်ဝဲဝံၤလီၤ အဖုလဲၤဂီၤလၢတၢ်ချၢဒီး အဖုလဲၤပၠးဂီၤသ့ၣ်လၢ အဝဲတခိၣ်န့ၣ်, ပၠးလၢသ့ၣ်ဝဲတခိၣ်လီၤ သ့ၣ်တခိၣ်န့ၣ် အဝဲ ခီဖျိလၢအအိၣ်လၢတၢ်ချၢအဃိန့ၣ် ဒိၣ်ထီၣ်ထီထီၣ်အဒ့န့ၣ်, အဒ့န့ၣ်တလဲၤထီၣ်သးကဲထီၣ်တၢ်ကဟုကညီၢ်ဖးဒိၣ်မး, ဖဲန့ၣ်ဝံၤန့ၣ် အဝဲတဲဝဲဒၣ်အလံၤန့ၣ် ခဲခဲနတဲယၤသ့ဧါ, သ့ၣ်ခံခိၣ်န့ၣ် အဒိၣ်အဒိၣ်ဖဲလဲၣ်တခိၣ်လဲၣ်. အဝဲအ့တဲဝဲဒီးဖု သ့ၣ်တၢ်ချၢတခိၣ်ဒုးဒိၣ်ဝဲ, မ့ၢ်လၢကျဲဒ်လဲၣ်မး သဒၣ်သ့ၣ်တထူၣ်အံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒီဒူၣ်နီၤ, သနာ်က့န့ၣ် အဝဲဒိၣ်န့ၢ်ဒံးသ့ၣ်လၢတၢ်ကိးပူၤတခိၣ်န့ၣ်နီၤ, ဖဲန့ၣ်အဖုနံၤကမှံထီၣ်ဒီးအဖုတဲအီၤနီၤ, မ့ၢ်လီၤ သ့ၣ်လၢတၢ်ချၢတထူၣ်အံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်အါမးနီၤ, ဘၣ်ဆၣ်တၢ်ကီတၢ်ခဲဒီးတၢ်ကွၢ်ဆၢၣ်မဲာ်န့ၣ် အိၣ်စ့ၢ်ကီးဒီးအဘျုးအဖှိၣ်တဲဝဲ, သ့ၣ်လၢတၢ်ချၢတထူၣ်အံၤနီၤ အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကဒုးစွါဝဲဒၣ်အဂံၢ်လၢဟီၣ်ခိၣ်လာ် တၢ်ကီတၢ်ခဲဒ်အမ့ၢ်ကလံၤမုၢ်န့ၣ် မၤဆူၣ်ထီၣ်ဝဲဒၣ်အဂံၢ်လၢအစဲးလီၤအသးလၢဟီၣ်ခိၣ်လာ်နီၤ. ခဲအံၤသ့ၣ်တထူၣ်အံၤနီၤ အဂံၢ်စဲးလီၤအသးကျၢၤကျၢၤ တုၤဒၣ်လဲာ်ကလံၤမုၢ်ဆံးကိာ်ဖိန့ၣ် ဟဲမၤဟးဂီၤတသ့ဘၣ်နီၤ. ဒီးအဖုတဲအီၤ တၢ်လၢယအဲၣ်ဒိးတဲနၤန့ၣ် နမ့ၢ်အဲၣ်ဒိးကဲထီၣ်ပှၤဖျိးစိ, တၢ်ကီတၢ်ခဲလၢ နကဘၣ်သဂၢၢ်န့ၣ် ပျံၤအီၤတဂ့ၤနီၤ. နမ့ၢ်ပျံၤအီၤဒီး ဆူးက့ၤနလီၢ်ခံဒုး နလဲၤထီၣ်လဲၤထီတသ့ဘၣ်နီၤ. တၢ်ကီတၢ်ခဲလၢနကဘၣ်ကွၢ်ဆၢၣ်မဲာ်အီၤန့ၣ် သူအီၤဒ်အမ့ၢ်ခီၣ်ခါ လၢကဒုးထွဲနၤလၢခါဆူညါဖီတၢၢ်အဂီၢ်တက့ၢ်နီၤ. တၢ်ဒိတၢ်တဲာ်တခါအံၤန့ၣ် ဟ့ၣ်ပှၤတၢ်သိၣ်လိလၢ ပကတုၤလၢပတၢ်မုၢ်လၢ်တၢ်တိာ်ပာ်ဖီတၢၢ်အဂီၢ်န့ၣ် ပကဘၣ်လဲၤခီဖျိတၢ်ကီတၢ်ခဲနီၤ. ဒ်ပှၤသးပှၢ်တၢ်ကတိၤအိၣ်ဝဲ တၢ်ဝံၣ်အိၣ်လၢတၢ်ကီပူၤ, ဒီးကိးသါထံဒုးအီၣ်ဘၣ်ထံဆှံနီၤ. ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးဖိသၣ်ဒီးပှၤသးစၢ်သ့ၣ်တဖၣ်လၢ တၢ်လၢတၢ်ကူၣ်ဘၣ်ကူၣ်သ့န့ၣ် မ့ၢ်ဝဲဒၣ်နီၣ်ဝံၤခံတဘိလၢကအီၣ်ထီၣ်ဝဲဒၣ်တၢ်ခွဲးတၢ်ယာ်လၢပတၢ်အိၣ်မူခါဆူညါအဂီၢ်နီၤ. ဒီးလၢထံတဘ့ၣ်ကီၢ်တဘ့ၣ်အပူၤန့ၣ် ပသ့ၣ်ညါဘၣ် ပတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤနီၤ. မ်ပဂုာ်ကျဲးစၢးဟံးန့ၢ်တၢ်ကူၣ်ဘၣ်ကူၣ်သ့ လၢအညီဒ်ယတတဲဘၣ်နီၤ. သနာ်က့န့ၣ် အလီၢ်ခံကတၢၢ်န့ၣ် သုကဒိးန့ၢ်ဘၣ်က့ၤအဘျုးအဖှိၣ်န့ၣ် လီၤတံၢ်လံနီၤ. It is not gonna be easy, but it will be worth it at the end နီၤ. ဒီးခိၣ်လၢအဘၣ်ဃးဒီးတၢ်ဂ့ၢ်ခါန့ၣ် ယကဖးန့ၢ်သုနီၤ. Every struggle in your life has shaped you into the person you are today. Be thankful for the hard times. They can only make you stronger နီၤ. ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဖိသၣ်ဒီးသးစၢ်တဖၣ်လၢ သုကဟံးန့ၢ်တၢ်ကူၣ်ဘၣ်ကူၣ်သ့နီၤ. သုကဘၣ်ထီၣ်ဝဲဒၣ် kindergarten တုၤလၢ 12 တီၤန့ၣ် ကကီဝဲ, ဒီး college ဒီး university န့ၣ် ကကီဒိၣ်ဒံးနီၤ. ဘၣ်ဆၣ်န့ၣ် သုမ့ၢ်လဲၤသဃဲၤဒၣ်ဒီးကစၢ်ယွၤ ဒီးပာ်ဒိၣ်ယွၤလၢသုတၢ်အိၣ်မူအပူၤန့ၣ်နီၤ, တၢ်လၢသုမၤတန့ၢ်တသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. နတၢ်ကီတၢ်ခဲလၢနကဘၣ်လဲၤခီဖျိန့ၣ် ကဒိၣ်ဝဲ, ဘၣ်ဆၣ်သ့ၣ်နီၣ်ထီၣ်က့ၤ ကစၢ်ယွၤလၢနလဲၤသဃဲၤဒၣ်ဒီးတဂၤန့ၣ် ဒိၣ်န့ၢ်ဒံး နတၢ်ကီတၢ်ခဲလံနီၤ. ဒီးတၢ်တဲအဒိလၢ ခံဖျၢၣ်တဖျၢၣ်န့ၣ်, တၢ်တဲဒိတဖျၢၣ်န့ၣ် ယဖးဘၣ်လၢ Facebook နီၤ, ပှၤအါဂၤဒုး ယဆိကမိၣ် ကနၢ်ဟူဘၣ် မ့ၢ်နၢ်ဟူဘၣ်ဒီးကနၣ်တဘျီဒီးနီၤ. တၢ်တဲဖိတဖျၢၣ်အံၤန့ၣ် ဘၣ်ဃးဒီး အဲပၢၤထူၣ်တထူၣ်ဒီး ဖိသၣ်ပိာ်ခွါတဂၤနီၤ, အဲပၢၤထူၣ်တထူၣ်ဒီးဖိသၣ်ပိာ်ခွါတဂၤ အဝဲဖဲဖိသၣ်ပိာ်ခွါန့ၣ် အနီၢ်ဆံးဒံးအဆၢကတီၢ်န့ၣ်နီၤ, အဝဲလိာ်ကွဲဒီး အဝဲလိာ်ကွဲထီၣ်သ့ၣ်ဖူလီၤလၢအဲပၢၤထူၣ်တထူၣ်န့ၣ်နီၤ, လိာ်ကွဲမုာ်ဘၣ်နီၤ, မ့ၢ်တဲလၢအဖုၣ်န့ၣ် အဝဲလီၤမၢ်ဝဲတတီၤ, အဝဲနီၢ်ဒိၣ်ထီၣ်မး လီၤမၢ်ဝဲတတီၤ တဟဲက့ၤလၢအဲပၢၤထူၣ်အအိၣ်လၢၤဘၣ်နီၤ, ဒီး အဝဲဖဲအတၢ်ဟဲက့ၤတၢ်တဘျီန့ၣ် ကအိၣ်ဝဲဖဲအသးစၢ်ထီၣ်အဆၢကတီၢ်န့ၣ်မး, အဝဲဟဲက့ၤဒီးအဲပၢၤထူၣ်အအိၣ်လီၤ ကဲလီၤ အဝဲကဲလီၤမဲာ်အုးတပြၢ အဲပၢၤထူၣ်အီၤဒုးထံၣ်အီၤသူၣ်ခုသးခု, တဲဝဲဟဲလိာ်ကွဲလၢယၤလံအံၤ, အဝဲ ဖဲန့ၣ်ဖိသၣ်ပိာ်ခွါတဲက့ၤအီၤလၢ ယတမ့ၢ်ဖိသၣ်လၢၤဘၣ်နီၤ, ယတဘၣ်သးလိာ်ကွဲလၢနၤလၢၤဘၣ်, ဒီးအဲပၢၤထူၣ်တဲအီၤ နမဲာ်သၣ်တဘ့ၣ် အိၣ်မးအုးတပြၢ မ့ၢ်နဘၣ်မနုၤလဲၣ်မး, ဘျီန့ၣ် အဝဲ အဲပၢၤထူၣ်တဲအီၤ, အဲပၢၤထူၣ်တဲအီၤ ဖိသၣ်တဲဆၢက့ၤအဲပၢၤထူၣ်လၢ ယလီၢ်ကီတၢ်လိာ်ကွဲမး, video game, game မ့ၢ်ဂ့ၤ တၢ်လၢအလုၢ်ဒိၣ်ပှ့ၤဒိၣ်တဖၣ် ယလီၢ်ကီ ယစ့တအိၣ်ဘၣ်မးအဃိန့ၣ် လၢတၢ်ဂ့ၢ်ဝဲအဃိန့ၣ် ယမဲာ်တမုာ်နါတမုာ်ဘၣ်နီၤ, ဘျီအဲပၢၤထူၣ်တဲအီၤ ယကမၤစၢၤနၤလၢကျိၣ်လၢစ့ဒီး ယမၤစၢၤနၤတသ့ဘၣ်နီၤ, ယအိၣ်ဒၣ်လၢ ယသူယသၣ်မး ဒဲးန့ၢ်ယသၣ်သ့ၣ်တဖၣ်အံၤဒီးက့ၤဆါအီၤ, နက့ၤဆါအီၤမ့ၢ်န့ၢ်ဒီး ပှ့ၤတၢ်လၢနလိၣ်ဘၣ်မးနီၤ, အံၤနတဲဒၣ်အံၤ လိာ်နၢ်မုာ်နီၤ, ဘျီဖိသၣ်ပိာ်ခွါန့ၣ် ဒ့န့ၢ်ဒ့ဝဲခဲလၢာ်အဲပၢၤသၣ်န့ၣ်, ဘျီဝဲက့ၤဆါ ဝဲက့ၤဆါဒီးအဝဲလီၤမၢ်လီၤတဖျၢၣ်, အဝဲလီၤမၢ်လီၤတဖျၢၣ်လီၤဒုး ပတဲဒီးလၢအတၢ်က့ၤခံဝီတဝီန့ၣ် အဝဲ ကအိၣ်ဝဲဖဲ 20 ဘျဲၣ် 30 အတီၢ်ပူၤန့ၣ်, အဝဲဟဲက့ၤလီၤဒုး အဝဲဟဲက့ၤဒီးမဲာ်ဘ့ၣ်န့ၣ် အိၣ်ဒီးအုးတပြၢလီၤ, မ့မ့ၢ်လၢအဲပၢၤထူၣ်ဒုးထံၣ်အီၤသးခုမးလီၤ, တဲဝဲ ဟဲက့ၤ ဟဲက့ၤလိာ်ကွဲလၢယၤလၢအံၤမး, လီၤဝဲကတဲဝဲဒၣ်အဲပၢၤထူၣ်န့ၣ် ယတၢ်ဆၢကတီၢ်လၢတအိၣ်လၢယကလိာ်ကွဲလၢနၤဘၣ်မး, ခဲအံၤန့ၣ် ယအိၣ်ဒီးယဟံၣ်ဖိဃီဖိ, ယလိၣ်ဘၣ်ကျိၣ်စ့လၢ ယကပှ့ၤဝဲဒၣ်ဟံၣ် ယကတ့ထီၣ်ဝဲဒၣ်ဟံၣ်မး တဲဝဲ, လီၤအဲပၢၤထူၣ်န့ၣ် အဲပၢၤထူၣ်တဲအီၤတၢ်လၢ အိၣ်ဒီးယသၣ်ဒုးတအိၣ်လၢၤဘၣ်မး, အိၣ်တ့ၢ်ယထူၣ်ဒီးယဒ့လီၤ, ကျီန့ၢ်ယဒ့ ကျီန့ၢ်ယဒ့လီၤန့ၣ် က့ၤတ့ထီၣ်နဟံၣ်န့ၣ် တဲဝဲ, လီၤဝဲကနၣ်ဝဲလိာ်နၢ် အဝဲကျီဝဲစ့ အဒ့အတြၢ်န့ၣ်ကျီဝဲခဲလၢာ်, အဝဲအဲပၢၤထူၣ်ထူၣ်န့ၣ် အိၣ်ဝဲအထူၣ်တဘိကျဲမတဲာ်, ဘျီဒုးအဝဲကၠီထီၣ်ဝဲဒ့တြၢ်ဝဲလီၤမၢ်ဒီးပ့ၤ လီၤမၢ်ဒီးပ့ၤလီၤဒုး တဲလၢဖုၣ်န့ၣ် အဝဲအတၢ်ဟဲက့ၤသၢဝီတဝီ အတၢ်ဟဲက့ၤသၢဝီတဝီန့ၣ် အကအိၣ်ဝဲဒၣ်ဖဲ ပကတဲ 60 ဒီး retire age အဆၢကတီၢ်နီၤ အဝဲဟဲက့ၤလီၤဒုး အမဲာ်သၣ်ဘ့ၣ်န့ၣ်တဂ့ၤနီတဘျီ အဟဲက့ၤန့ၣ် အမဲာ်ဘ့ၣ်န့ၣ်အိၣ်ဒီးအုးတပြၢ လီၤဒုး အဲပၢၤထူၣ်န့ၣ် ကးဒီးနမဲာ်ဘ့ၣ်တမုာ်နီတဘျီဘၣ်လဲၣ်, တဲဒၣ်အၢ သးသးပှၢ်ထီၣ် သးကျိၣ်တအိၣ်စ့တအိၣ်ဘၣ် သးဘၣ်သးဟးလိာ်ကွဲမး သးဘၣ်သးဟးကသုၣ်ကသီ သးဘၣ်သးဟးလိာ်ကွဲတဲဝဲ, လီၤလၢအဲပၢၤထူၣ်တဲအီၤဒီး တၢ်လၢယကမၤစၢၤနၤလၢကျိၣ်လၢစ့ဒုတအိၣ်ဘၣ်, ယသၣ်အီၤလၢာ်လံ ယဒ့အီၤလၢာ်လံ အိၣ်တ့ၢ်က့ၤဒၣ်ယထူၣ်လီၤမး, ဒီးတဲဝံၤယထူၣ်အံၤဘျီန့ၣ် နဒုးကဲထီၣ်အီၤလၢချံ နဟးလီၤဝဲလိာ်ကွဲအီၤမး, အဝဲနၢ်ဝဲလိာ်နၢ်န့ၣ် အဝဲကျီတိၤဒီးအဝဲလီၤမၢ်ဒီးပ့ၤ လီၤဒုးအတၢ်ဟဲက့ၤလွံၢ်ဝီတဝီန့ၣ် အဝဲသးပှၢ်ထီၣ်လံ, ကအိၣ်လၢ 85 န့ၣ်လံ, အဝဲဟဲက့ၤလီၤဒုး ဟဲမဲာ်ဘ့ၣ်န့ၣ်တမုာ်ဒီးဘၣ်လီၤ, ဘျီဒုး အဲပၢၤထူၣ်န့ၣ်တဲအီၤ ဒီးနမဲာ်တဘ့ၣ်တမုာ်နီတဘျီဘၣ်လဲၣ် တဲဒၣ်, ဟဲက့ၤလိာ်ကွဲလၢယၤလၢအံၤ, ဘျီဒုး အဝဲတဲအဲပၢၤထူၣ် သးတၢ်ဂံၢ်တၢ်ဘါတအိၣ်လၢၤဘၣ် သးသးပှၢ်ထီၣ်လံမး သး လိၣ်ဘၣ်တၢ်လီၢ်လၢ သးကအိၣ်ဘှံးအိၣ်သါမး, ဆ့ၣ်နီၤအိၣ်ဘှံးအိၣ်သါ, ဒီးအဲၣ်ပၢသုကွၢ်လီၤက့ၤအကစၢ်ဒီး အိၣ်တ့ၢ်ဝဲဒၣ် အကိးဆၢတကၢလီၤ. တဲဝဲ တၢ်လၢအိၣ်ဒီးသးန့ၣ် သးဟ့ၣ်လီၤနၤလၢာ်လံနီၤ, အိၣ်တ့ၢ်ဂ့ၤ သးခိၣ်ဆၢတကၢလီၤ. ဟဲက့ၤသန့ၤနသးဒီးသးလၢအံၤမး, ဟဲက့ၤဆ့ၣ်နီၤအိၣ်ဘှံးအိၣ်ကသုၣ်ကသီလၢအံၤနီၤ. ဒီးတၢ်တဲဖိတဖျၢၣ်အံၤနီၤ, အဲၣ်ပၢထူၣ်တထူၣ်အံၤန့ၣ် ဘၣ်တၢ်ဒိလီၤလၢပမိၢ်ပပၢ်နီၤ. ဖဲပနီၢ်ဆံးဒံးအခါန့ၣ် ပလိာ်ကွဲဒီးပမိၢ်ပပၢ်, တုၤမ့ၢ်ပနီၢ်ဒိၣ်ထီၣ်တဘျီန့ၣ်နီၤ, ပ busy ပတၢ်ဆၢကတီၢ်တအိၣ်ဘၣ်, ပတၢ်ဆၢကတီၢ်လၢအဝဲသ့ၣ်အဂီၢ်တအိၣ်ဘၣ်နီၤ. ဒီးဖဲပလိၣ်ဘၣ်တၢ်မၤစၢၤဒီးပလီၤဘၣ်တၢ်ကီတၢ်ခဲအဆၢကတီၢ်န့ၣ်, ပသ့ၣ်နီၣ်ထီၣ်က့ၤပမိၢ်ပပၢ်နီၤ, ပှၤသးပှၢ်တၢ်ကတိၤအိၣ်ဝဲလၢထံသ့ၣ်ဒိၣ်ယၢၤထီၣ်ဘၣ်ကွၢ်နီၤ. ဒီးဖဲပဟဲအိၣ်လၢကီၢ်တဘ့ၣ်န့ၣ် ပသ့ၣ်ညါဘၣ်လီၤနီၤ, လုၢ်လၢ်န့ၣ် လုၢ်လၢ်လၢကိးဝဲလုၢ်လၢ် တမ့ၢ်လၢပလုၢ်ပလၢ်အီၤမး, 18 နံၣ်ဆူအဖီခိၣ်လီၤန့ၣ် အတၢ်ဘၣ်ထွဲဒီး မိၢ်ဒီးပၢ်န့ၣ်လီၤစှၤဝဲမးနီၤ. ဒီး ယနာ်လၢမိၢ်ပၢ်ကိးဂၤဒဲးန့ၣ် အတၢ်မုၢ်လၢ်အိၣ်လၢ ဖိန့ၣ်ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်မးနီၤ. အဃိန့ၣ် ကျဲးစၢးဟံးန့ၢ်တၢ်ကူၣ်ဘၣ်ကူၣ်သ့, ဒီးဃုထံၣ်န့ၢ်တၢ်ဖံးတၢ်မၤလၢအဂ့ၤ, ဒီး ကဟုကယာ်က့ၤသုမိၢ်သုပၢ်မးနီၤ. ဒီးဖိအတၢ်လိၣ်ဘၣ်ဒီး မိၢ်ပၢ်ဒီး ဂုာ်ကျဲးစၢးမၤလၢပှဲၤဝဲနီၤ. တုၤပဒိၣ်ထီၣ်တဘျီန့ၣ် ပသုတသးပ့ၤနီၣ်က့ၤပမိၢ်ပပၢ်အဘျုးဒီး သးပ့ၤနီၣ်ကွၢ်ထွဲက့ၤအဝဲသ့ၣ်တဂ့ၤနီၤ. ဒ်ပနံၣ်ပလါအါထီၣ်အသိးန့ၣ် ပမိၢ်ပပၢ်စ့ၢ်ကီးန့ၣ် သးပှၢ်ထီၣ်လီၤနီၤ. တချုးလၢတၢ်ဆၢကတီၢ်စဲးခံဒံးဘၣ်န့ၣ် မ်ပကမၤမုာ်က့ၤပမိၢ်ပပၢ်အသးဒီးဟ့ၣ်အဝဲသ့ၣ်တၢ်ဆၢကတီၢ်တက့ၢ်. ဒီး ဖိ မိၢ်ပၢ်မ့ၢ်တအိၣ်ဘၣ်ဒီးဖိန့ၣ်တအိၣ်ဘၣ်နီၤ, ဖိကဟဲအိၣ်ဒၣ်န့ၣ်တသ့ဘၣ်မး. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး မိၢ်ပၢ်လွံၢ်ကလုာ်လၢမိၢ်ပၢ်သ့ၣ်တဖၣ်အဂီၢ်နီၤ. မိၢ်ပၢ်တတၢတကလုာ်န့ၣ် authority, မိၢ်ပၢ်တကလုာ်န့ၣ်မ့ၢ်မိၢ်ပၢ်လၢ ဃ့းဒိၣ်မးမးနီၤ. မ့ၢ်တဲလၢတၢ်ကတိၤန့ၣ် ကတံၢ်ဖိဃ့းဖိကသးမးတန့ၢ်ဘၣ်နီၤ, မိၢ်ပၢ်တကလုာ်န့ၣ်ဃ့းဘၣ်. ဘျီန့ၣ် အတၢ်မုၢ်လၢ်တၢ်တီပာ်လၢဖိသ့ၣ်တဖၣ်အဂီၢ်န့ၣ် ဖးထီ, မ့ၢ်အဖိန့ၣ် အဲၣ်မၤမနုၤလဲၣ်, အဲၣ်ဒိးကဲထီၣ်ပှၤဒ်လဲၣ်လဲၣ် တခဲဘၣ်. အဝဲတၢ်တိာ်ပာ်န့ၣ် ကဘၣ်လဲၤကျဲလၢအကစၢ် အမိၢ်ပၢ်တၢ်တိာ်ပာ်လီၤမးနီၤ. ယအဲၣ်ဒိးကဲ နကဘၣ်ကဲထီၣ် lawyer နကဘၣ်ကဲလီၤ, နအဲၣ်ဒိးကဲတၢ်ဂၤလဲၣ် ယတယဟ့ၣ်ပျဲနၤ. အကဲဒၣ်မိၢ်ပၢ်ဒ်န့ၣ်တကလုာ်နီၤ. အကဲဝဲဒၣ် decision making မိၢ်ပၢ်ဒ်သိးအံၤတကလုာ်န့ၣ် အဝဲဆၢတဲာ်ဒၣ်လၢအဖိအခဲလၢာ် အဖိအမိၢ် အဖိအတၢ်ခွဲးတၢ်ယာ်တအိၣ်လၢအကဆၢတဲာ်ဒၣ်ဘၣ်နီၤ. မိၢ်ပၢ်ဒ်အံၤတကလုာ်န့ၣ် မ့ၢ်စ့ၢ်ကီးမိၢ်ပၢ်လၢ one way communication အဝဲ တဲလီၤတၢ်ဖြးဖြးဖြးလီၤဝံၤလီၤ ဖိကဟဲက့ၤတဲကဒါလၢ ကဘၣ်ဟ့ၣ်ထီၣ်တၢ်ထံၣ်ဒီးတအိၣ်ဘၣ်မး. ဒီးပမ့ၢ်ကွၢ်က့ၤ ဖိလၢအဘၣ်တၢ်ဒုးဒိၣ်ထီၣ်အီၤလၢမိၢ်ပၢ်ဒ်အံၤတကလုာ်န့ၣ် ကဲထီၣ်ပှၤဒ်လဲၣ်နီၤ. ဖိလၢအဘၣ်တၢ်ဒုးကဲထီၣ်အီၤလၢ ဘၣ်တၢ်ဒုးဒိၣ်ထီၣ်အီၤလၢမိၢ်ပၢ်ဒ်အံၤတကလုာ်န့ၣ်နီၤ social skill န့ၣ်တဂ့ၤဘၣ်မး, ကဘၣ်တၢ်ရ့တံၤရ့သကိးန့ၣ် ရ့ဝဲတဘၣ်ဘၣ်. ဘၣ်မနုၤဃိလဲၣ်, အဝဲ အတၢ်ဒိၣ်ထီၣ်ဒီတကတီၢ်န့ၣ် ပှၤထံဃ့းအီၤ, အဃိန့ၣ် social skill န့ၣ်တဂ့ၤဘၣ်, ဒီးအဝဲသ့ၣ်တဖၣ်န့ၣ်အိၣ်ဒီးတၢ်မဲာ်ဆှး တၢ်နာ်န့ၢ်လီၤကစၢ်သးတအိၣ်ဘၣ်, ဒီး trouble thinking on their own အဝဲသ့ၣ် ဆိကမိၣ်ဆၢတဲာ်ဒၣ်လၢအကစၢ်တသ့ဘၣ်မး. ဘၣ်မနုၤဃိလဲၣ်, အမိၢ်အပၢ်ဆၢတဲာ်န့ၢ်အီၤလဲၣ်လဲၣ်လီၤမး. မိၢ်ပၢ်ခံကလုာ်တကလုာ်န့ၣ် မ့ၢ်ဝဲဒၣ် permissive parenting နီၤ. မိၢ်ပၢ်ဒ်အံၤတကလုာ်န့ၣ် မ့ၢ်မိၢ်ပၢ်လၢတသိၣ်ဖိသိၣ်လံၤ အဝဲတသိၣ်အဖိဘၣ်မး, ဒ်သိးအညီတလၢမ့ၢ်တဲန့ၣ် မိၢ်ပၢ်လၢညီညီဖိ never say no to make their kids happy နီၤ. အဝဲသ့ၣ်တတဲအဖိလၢမၤတဂ့ၤန့ၣ်နီတဘျီဘၣ်. ဘၣ်မနုၤဃိလၢအသးလၢအဖိန့ၣ်သးကအုး, တၢ်သိၣ်တၢ်သီစ့ၢ်ကီးတပာ်လီၤဝဲလၢ အဖိအလံၤအဂီၢ်ဘၣ် မိၢ်ပၢ်ဒ်အံၤတကလုာ်န့ၣ်, ဒီး တမၢဒံၣ်မၢဖိယဲဘၣ်, တမၢဝဲတၢ်နီတမံၤဘၣ်မး, မၤန့ၢ် မၤခဲးန့ၢ်ဝဲဒၣ်တၢ်လၢအဝဲသ့ၣ်အဂီၢ်ခဲလၢာ်လီၤ. ဒီး ပကဟ့ၣ်ဒၣ်ဒိ နကမံဆၢကတီၢ်ဖဲလဲၣ်, နကဂဲၤထၢၣ်ဆၢကတီၢ်ဖဲလဲၣ်, ဟ့ၣ်ဝဲ free လီၤ. အဃိန့ၣ် အဝဲဒၣ် မိၢ်ပၢ် ဖိလၢအဘၣ်တၢ်ဒုးဒိၣ်ထီၣ်အီၤလၢမိၢ်ပၢ်ဒ်အံၤတကလုာ်န့ၣ် ပကကွၢ်က့ၤအကဲထီၣ်ပှၤဒ်လဲၣ်နီၤ. ဖိလၢအဘၣ်တၢ်ဒုးဒိၣ်ထီၣ်အီၤလၢမိၢ်ပၢ်တကလုာ်န့ၣ် အဝဲသ့ၣ်အိၣ်ဒီး တဲလၢ academic struggle ဘၣ်, အသ့ၣ်ဘၣ်ထံၣ်ဘၣ်တၢ်ကီတၢ်ခဲလၢကၠိကီၢ်, ဘၣ်မနုၤလဲၣ် နကမံဆၢကတီၢ်ဖဲလဲၣ် ပှၤတတဲနၤ, နကဂဲၤထၢၣ်ဆၢကတီၢ်ဖဲလဲၣ် ပှၤတတဲနၤ, နကလဲၤထီၣ်ကၠိနီၤကး, ထီၣ်ကၠိနီၤကး, တၢ်လၢတၢ်မံတၢ်ဂဲၤန့ၣ်မ့ၢ်တအိၣ်ဘၣ်န့ၣ် န focus တန့ၢ်ဘၣ်, န focus တန့ၢ်အီၤလီၤ နမၤလံာ်တဘၣ် နမၤနကလီၤတဲာ် တနံၣ်န့ၣ်လီၤတဲာ် တနံၣ်န့ၣ်လီၤတဲာ်, ဖိသ့ၣ်တဖၣ်န့ၣ် ကထံၣ်ဘၣ်ဝဲဒၣ် တၢ်ကီတၢ်ခဲလၢကၠိပူၤနီၤ, ဒီး lack of responsibility နီၤ, အဝဲသ့ၣ်န့ၣ် မၤလၢပှဲၤမူဒါတသ့ဘၣ်နီၤ, ခီဖျိလၢဟံၣ်န့ၣ် မူဒါလၢမိၢ်ပၢ်ကပာ်လီၤန့ၢ်အဝဲသ့ၣ်န့ၣ်တအိၣ်ဘၣ်, လၢကၠိစ့ၢ်ကီးဒီး အဝဲသ့ၣ်မၤလၢပှဲၤမူဒါတသ့ဘၣ်, ဘၣ်မနုၤလဲၣ်န့ၣ် အဝဲ အသ့ၣ်တၢ်ဒိၣ်ထီၣ်ဒီတကတီၢ်န့ၣ် မူဒါလၢ အဝဲကဘၣ်လူၤပိာ်ထွဲဝဲန့ၣ်တအိၣ်ဘၣ်နီၤ, ဒီးမ့ၢ်တုၤလၢဒိၣ်တုာ်ခိၣ်ပှဲၤလၢတၢ်ဖံးတၢ်မၤစ့ၢ်ကီးန့ၣ် အဝဲသ့ၣ်ကထံၣ်ဘၣ်တၢ်ကီတၢ်ခဲ ဘၣ်မနုၤလဲၣ် အသ့ၣ်လူၤပိာ်ထွဲဝဲတန့ၢ်ဘၣ် တၢ်ဖံးတၢ်မၤ အတၢ်သိၣ်တၢ်သီန့ၣ်နီၤ, ဒီး မိၢ်ပၢ်သၢကလုာ်တကလုာ်နီၤ, တၢ် မိၢ်ပၢ်သၢကလုာ်န့ၣ် အဝဲဒၣ်မ့ၢ်မိၢ်ပၢ်လၢ အဝဲ ပျ့ၤကတၢၢ် လီၤသးအုးကတၢၢ်လီၤမး, ပဖျါဝဲန့ၣ် uninvolved တဲဝဲဒၣ်မိၢ်ပၢ်တကလုာ်န့ၣ် uninvolved parenting, မိၢ်ပၢ်တကလုာ်န့ၣ် အဝဲ မ့ၢ်မိၢ်ပၢ်လၢတမၤဘၣ်ဃးအသးဒီးအဖိနီတစဲးဘၣ်, အဖိ အီဒ်လဲၣ်မၤဒ်လဲၣ်, ကူဘၣ်သိးဘၣ် အီလုၢ်ဘၣ်ထံ အီလုၢ်ဘၣ်နိဧါ တကွၢ်ထွဲဝဲဘၣ်မး, ဒီးတၢ်တဘၣ်ကူဘၣ်ဃးအဝဲသ့ၣ်ဘၣ်. ဘျီန့ၣ် ဖိတၢ်အိၣ်သးလၢ လဲၤထီၣ်ကၠိ ထံၣ်ဘၣ်တၢ်မနုၤလဲၣ် တူၢ်ဘၣ်တၢ်ဒ်လဲၣ် အဝဲသ့ၣ်တ check in လၢအဝဲသ့ၣ်အဖိအလံၤဘၣ်နီၤ, ဒီးအဖိလဲၤဒီးမတၤတဂၤလဲၣ် က့ၤဒီးမတၤတဂၤလဲၣ် အီၣ်ဒီးမတၤတဂၤလဲၣ် မံဒီးမတၤတဂၤလဲၣ်, တၢ်တဘၣ်ကူဘၣ်ဃးအဝဲသ့ၣ်ဘၣ်. ဘျီန့ၣ် အဝဲသ့ၣ်တဟ့ၣ်စ့ၢ်ကီးတၢ်ဆၢကတီၢ်လၢအဒံၣ်အဖိအဂီၢ်အံၤဘၣ်, ဒီးအတၢ်မုၢ်လၢ်တၢ်တိာ်ပာ်ဒီးတအိၣ်လၢအဖိအဂီၢ်အံၤဘၣ်, တၢ်သိၣ်တၢ်သီလၢကပာ်လီၤဝဲလၢအဖိအဂီၢ်တအိၣ်အံၤဘၣ်. ဒီးပမ့ၢ်ကွၢ်က့ၤဖိသၣ်လၢအဘၣ်တၢ်ဒုးဒိၣ်ထီၣ်လၢမိၢ်ပၢ်ဒ်တကလုာ်န့ၣ် အဝဲသ့ၣ်စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်တၢ်လၢကၠိမး, ခီဖျိလၢမိၢ်ပၢ်တၢ်ဆီၣ်ထွဲတအိၣ်ဘၣ်, တၢ်ဆီၣ်ထွဲနၤမ့ၢ်တအိၣ်ဘၣ်, တၢ်သိၣ်တၢ်သီလၢမ့ၢ်တအိၣ်ဘၣ်ဒီး နကလဲၤ နက success လၢကျဲဒ်လဲၣ်နီၤ. ဘျီန့ၣ် ပမ့ၢ်ထံၣ်ဘၣ်တၢ်ကီတၢ်ခဲလၢကၠိ, ဘျီန့ၣ် အဝဲကဲထီၣ်ပှၤလၢအသူဝဲဒၣ်တၢ်မူၤတၢ်ဘှီး, ဒီးအိၣ်ဒီး mental problem လၢသူၣ်ဂ့ၢ်သးကျိၤတၢ်ဆါမးနီၤ, ခီဖျိလၢမိၢ်ပၢ်တၢ်ခုကယာ်တအိၣ်ဘၣ်အဃိနီၤ. ဒီးမိၢ်ပၢ်လွံၢ်ကလုာ်တကလုာ်န့ၣ် ကိးလီၤဝဲလၢ authoritative parenting နီၤ, မ့ၢ်မိၢ်ပၢ်တကလုာ်န့ၣ် မ့ၢ်မိၢ်ပၢ်လၢအဂ့ၤကတၢၢ်လီၤမးနီၤ, ဖဲ ဖိမၤကမၣ်တၢ်ဆၢကတီၢ်န့ၣ် တဃါတံၢ်လီၤဝဲ ငါငါငါဘၣ်မး, အဝဲ ကိးထံၣ်ဝဲ, ကိးထံၣ်ဝဲဒီးဟဲစံးပၠးဝဲဒၣ်အဖိ နမၤကမၣ်တၢ်အံၤ, တၢ်ဂ့ၢ် တၢ်ကီတၢ်ခဲလၢကပိာ်ထွဲထီၣ်အခံန့ၣ် ကအံၤကအံၤ စံးပၠးဝဲအဖိမး, တမ့ၢ်လၢ နမ့ၢ်ကိးဃါနဖိငါငါငါဒီးဝံၤဒီး နဖိတနၢ်ပၢၢ်ဘၣ်မး, ဘၣ်မနုၤအဃိနကိးဃါယၤလဲၣ်. တုၤလၢနမ့ၢ်ကိးထံၣ်အီၤ မဲာ်သကိးမဲာ် တဲအီၤတၢ်မုာ်မုာ် စံးပၠးအီၤ လၢနမၤတၢ်အံၤတဘၣ်ဘၣ် ဒီးတၢ်ကီတၢ်ခဲလၢကပိာ်ထွဲထီၣ်အခံ, ဒီးဝဲန့ၣ်မးဒီးနဖိန့ၣ်ကသ့ၣ်ညါလီၤ, ကဲဒၣ်မိၢ်ပၢ်ဒ်တကလုာ်. ဒီးအဝဲသ့ၣ်န့ၣ်အိၣ်ဒီး open communication, အဝဲသ့ၣ်န့ၣ် အဝဲ ကတဲသကိးန့ၣ် အိၣ်ထီဘိလီၤမး လဲၤဒံၣ်လၢဖိန့ၣ်, ဘၣ်တနီၤနီၤမိၢ်ပၢ်န့ၣ် လီၤပျံၤလီၤဖုးတုၤဒၣ်လဲာ် ဖိမ့ၢ်အဲၣ်ဒိးတဲအီၤတၢ်တမံၤမံၤဘၣ် ဖိန့ၣ်တဲတဘူၣ်ဘၣ်နီၤ. သနာ်က့မိၢ်ပၢ်ဒ်တကလုာ်န့ၣ် အိၣ်ဒီး အိးထီၣ်ဝဲဒၣ် ကတဲသကိးလၢဒံၣ်အဖိမးနီၤ. ဒီးအဝဲသ့ၣ်စ့ၢ်ကီးန့ၣ် မိၢ်ပၢ်ဒ်တကလုာ်န့ၣ် အိၣ်ဒီးအဝဲဒၣ် positive relationship, တၢ်ဘၣ်ထွဲဒီးအဖိန့ၣ်ဂ့ၤဒိၣ်မးနီၤ. ပမ့ၢ်ကွၢ်က့ၤ ဟံၣ်ပူၤဃီပူၤတနီၤနီၤ ဖိလၢမိၢ်ဒီးတတိၤလိာ်သး, တတဲတပိၢ်တၢ်လိာ်သးဘၣ်. သနာ်က့မိၢ်ပၢ်ဒ်တကလုာ်န့ၣ် အိၣ်ဒီး positive relationship တၢ်ဘၣ်ထွဲလၢအဂ့ၤ ဒီးအဝဲသ့ၣ်န့ၣ် set ဝဲဒၣ် time limit မး, ပာ်လီၤဝဲဒၣ်တၢ်ဆၢကတီၢ်, တၢ်ဆၢကတီၢ်လၢအဖိအဂီၢ်, တၢ်သိၣ်တၢ်သီတၢ်ဆၢကတီၢ်မး, ဖိနဟဲက့ၤတုၤန့ၣ် အီၣ်မ့ၤအီၣ်မ့ၤဝံၤန့ၣ်, အီၣ်မ့ၤအီၣ်လၢထံမ့ၢ်ဝံၤလီၤန့ၣ် မၤလံာ်မၤလဲၢ် နမၤနလံာ်နလဲၢ်ဝံၤမးဒီး နကဘၣ်ကွၢ်ဖိ မ့မ့ၢ် TV, မ့မ့ၢ် 1 နၣ်ရံၣ်ဒီး 1 နၣ်ရံၣ်, မ့မ့ၢ် 2 နၣ်ရံၣ်ဒီး 2 နၣ်ရံၣ်, မိၢ်ပၢ်တကလုာ်န့ၣ် ပာ်လီၤဝဲဒၣ်တၢ်သိၣ်တၢ်သီ စဲးစဲးဖျါဖျါလၢအဖိကလူၤပိာ်ထွဲဝဲဒၣ်နီၤ. ဒီးမိၢ်ပၢ်တကလုာ်န့ၣ် မ့ၢ်မိၢ်ပၢ်လၢအသိၣ်ဖိသိၣ်လံၤနီၤ, ဖဲအဖိမၤကမၣ်တၢ်ဆၢကတီၢ်န့ၣ် တပျၢ်လိာ်ဝဲဘၣ်မး, သိၣ်ဝဲသီဝဲ. ဒီးပကွၢ်က့ၤဖိသၣ်လၢအဘၣ်တၢ်ဒုးဒိၣ်ထီၣ်လၢမိၢ်ဒ်အံၤတကလုာ်န့ၣ်, မိၢ်ပၢ်ဒ်အံၤတကလုာ်န့ၣ်နီၤ, မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်သူၣ်ခုသးခု, တၢ်သူၣ်ဒူသးဒူ, တၢ်အိၣ်မူလၢလဲၤထီၣ်လဲၤထီဒီးဖျိစိ မ့ၢ်ပှၤလၢမၤလၢပှဲၤမူဒါ အိၣ်ဒီးတၢ်ပာ်ကဲ, ဒီးအဝဲသ့ၣ်န့ၣ်အိၣ်ဒီး တၢ်ဘၣ်ထွဲလၢဘူးဘူးတံၢ်တံၢ်မး, close relationship with their parents မး. ပမ့ၢ်ကွၢ်က့ၤဖဲမုၢ်ကီၢ်အံၤတဲန့ၣ် အဝဲ 18 နံၣ်မ့ၢ်ဝံၤလီၤ တၢ်ဘၣ်ထွဲန့ၣ်လီၤစှၤလီၤမး. ဒီးဖဲအပူၤကွံာ် ဖဲနံၣ်ထီၣ်န့ၣ် သရၣ်မုၣ်လၢယမၤသကိးဘၣ်တၢ်ဒီးတဂၤန့ၣ် အဝဲ အတဲပၠးယၤမး ကစၢ်တဲပၠးယၤ အဝဲလီၤမၢ် ပှၤလီၤမၢ်တနွံခံနွံညါဟဲက့ၤလီၤဒုး အဝဲတဲဒ်သးမိၢ်တအိၣ်လၢၤဘၣ်မး, ဒီးသးလဲၤခူၣ်လီၤသးမိၢ်န့ၣ် သးလဲၤလၢသးနီၢ်ခံဂၤလီၤ, သးကၠီလၢ California န့ၣ် အတဟဲက့ၤ, ဒီးယဖျါဒီးတၢ်ဟးကလဲၣ်, မိၢ်ဒီးတဂၤညါသံဒီး ဟဲက့ၤခူၣ်လီၤ မ့ၢ်တဟဲက့ၤခူၣ်လီၤဘၣ်, အဃိန့ၣ်လီၤသးအုးဒိၣ်မး, ဒီးပဝဲ ပကဲမိၢ်ပၢ်ဒုးတဘျီတခီၣ်ဒုး ပတၢ်လီၤတူာ်လီၤကာ်ကအိၣ်ဝဲနီၤ, ပကမၤလၢပှဲၤပမူပဒါသူၣ်ထီၣ်ထီၣ်ဘးန့ၣ် ကကီဝဲနီၤ, ဘၣ်ဆၣ်သနာ်က့ ပကလူၤကျဲးစၢးအဂ့ၤကတၢၢ်လၢပဖိတၢ်ဒိၣ်ထီၣ်အဂီၢ် ဒီးလၢလီၢ်ခံကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါက့ၤဖိသၣ်ကိးဂၤဒဲး, မ်သုကမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ဒိကနၣ် ဂုာ်ကျဲးစၢးဟံးန့ၢ်တၢ်ကူၣ်ဘၣ်ကူၣ်သ့, ခါဆူညါသုကဲထီၣ်ပှၤလုၢ်ဒိၣ်ပှ့ၤဒိၣ်န့ၣ် မ့ၢ်တၢ်ဆၢဂ့ၤဆၢဝါသုလၢဖိသၣ်မုၢ်နံၤန့ၣ်လီၤ. တၢ်ဘျုး.